လၢအဂ့ၤကိးဂၤဒဲးနီၤ, အိၣ်ဆူၣ်အိၣ်ချ့ကိးဂၤဒဲး. တနံၤညါအံၤန့ၣ် လါအ့ဖြ့ၣ်ထီၣ်ဝဲဒၣ် 24 သီနီၤ, 2021 မ့ၢ်ဝဲဒၣ် Saturday မုၢ်ဘူၣ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအံၤ ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးခဲအံၤန့ၣ် ယကပာ်ဖျါထီၣ်ဝဲဒၣ်ဘၣ်ဃးဝဲဒၣ်လၢနီၤ ပယီၤသုးန့ၣ်နီၤ တဲဒၣ်လၢအဝဲသ့ၣ်သဘောတူနီၤ agree နီၤ တူၢ်လိာ်ဝဲဒၣ်လၢကပတုာ်ဝဲဒၣ်နီၤ တၢ်မၤအၢမၤသီဝဲဒၣ်ပှၤထံဖိကီၢ်ဖိနီၤ. အဃိသတးန့ၣ် ပကကွၢ်စၢ်ကွၢ်နီၤ, ဘၣ်မနုၤအဃိလဲၣ် ပှၤသ့ၣ်တဖၣ်အံၤန့ၣ်နီၤ ပကတဲတၢ်လဲၣ် ဆီလံာ်ပူၤဆီခံပူၤန့ၣ် တဆူဃီလီၤနီၤ. အဝဲသ့ၣ်တဲအါန့ၣ် နနာ်တသ့နီတဘျီဘၣ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ အဝဲသ့ၣ်တဲဒၣ်ဖဲလၢအလဲၤထီၣ်ဝဲဒၣ် ASEAN တၢ်အိၣ်ဖှိၣ်အခါနီၤ. အဃိသတးန့ၣ် ယအဲၣ်ဒိးပာ်ဖျါထီၣ်န့ၢ်သု ပဆိကမိၣ်ဝဲဒၣ်လၢနီၤ အဝဲန့ၣ် ပှၤမၤသံမၤဂီၤတၢ်ဒ်အံၤန့ၣ်နီၤ အဝဲန့ၣ် ပှၤတပျဲထီၣ်လၢအဝဲန့ၣ် ပှၤ ပတဲတၢ်လဲၣ် ကူၣ်ဘၣ်ကူၣ်သ့နီၤ ခိၣ်ဒိၣ်နၢ်လဲၣ်သ့ၣ်နီၤ ကတိၤထံၣ်လိာ်သကိးသးအစီၤနီၤခိၣ်ဘၣ်. ဘၣ်ဆၣ်ဒီးနီၤ ပထံၣ်ဘၣ်ဝဲဒၣ်လၢ ယပူကလ့ဝဲအံၤ လဲၤစ့ၢ်ကီးဝဲဒၣ်နီၤ ASEAN တၢ်အိၣ်ဖှိၣ်နီၤ. အဃိသတးန့ၣ် ယထံၣ်အီၤဒ်န့ၣ် ပှၤပှံထီၣ်ဖးဒိၣ်ညါက့ၤနီၤ, သးပှံထီၣ်ဖးဒိၣ်ညါက့ၤနီၤ, ကွၢ်စၢ် ပှံထီၣ်တပှၢ်လီၤနီၤ. ဘၣ်မနုၤဃိလဲၣ် မၤသံမၤဂီၤတၢ်နီၤ, မၤသံမၤဂီၤဒီဒူၣ်ညါ လဲၤထီၣ်တၢ်အိၣ်ဖှိၣ်န့ၣ်နီၤ ပှၤတဖီၣ်တ့ၢ်အီၤဘၣ်လဲၣ်နီၤ. ဒ်လဲၣ်ဂ့ၤသ့ၣ်နီၤ ပကလဲၤဝဲဒၣ်လၢနီၤ အဝဲန့ၣ် တၢ်ကစီၣ်လၢ Myanmar Now ဒီးအဝဲကွဲးဖျါထီၣ်ဝဲဒၣ်နီၤ, ကွဲးဖျါထီၣ်ဝဲဒၣ် ဒီးတၢ်အိၣ်ဖှိၣ်ဝဲန့ၣ် ဘၣ်တၢ်မၤအီၤလၢ Indonesia ထံကီၢ်နီၤ, Indonesia နိုင်ငံ Jakarta ဝ့ၢ် လၢလါအ့ဖြ့ၣ်နီၤ 24 သီနီၤ အနံၤ, ဒီးဖဲအံၤန့ၣ် ပအိၣ်ဝဲဒၣ်လၢကီၢ်အမဲရကၤ ကီၢ်မုၢ်နုာ်တပၤန့ၣ် တနံၤညါအံၤ 24 သီ ဘၣ်ဆၣ်ဒီးကီၢ်မုၢ်ထီၣ်န့ၣ် 24 သီန့ၣ်လၢအဝဲန့ၣ် ပူၤကွံာ်တနံၤမ့ၢ်နီၤ, ပတၢ်န့ၣ်တၢ်ဆၢကတီၢ်စဲးခံနံၤ, ဒီး အတဲဝဲဒၣ် အာဆီယံအထူးထိပ်သီးအစည်းအဝေး မ့ၢ်နီၤ, အာဆီယံဘီမုၢ်နီၤ တၢ်အိၣ်ဖှိၣ်ဖးဒိၣ်ဝဲအံၤန့ၣ်နီၤ ပှၤလၢနီၤ အမၤအၢမၤနးဝဲဒၣ်ပှၤထံဖိကီၢ်ဖိနီၤ လၢအဝဲန့ၣ် ပှၤထံဖိကီၢ်ဖိနီၤ မ့ၢ်ဝဲဒၣ် မင်းအောင်လှိုင် နီၤ အဝဲလဲၤထီၣ်စ့ၢ်ကီးနီၤ, အဝဲလဲၤထီၣ်စ့ၢ်ကီးဝဲဒၣ်နီၤ, ဒီးတၢ်ကစီၣ်ဝဲအံၤန့ၣ်နီၤ Malaysia အကိတိာ်ခိၣ်ကျၢၢ်နီၤ ဝဲတဲဖျါထီၣ်ဝဲဒၣ်လၢ Bernama သတင်း agency နီၤ, Bernama တၢ်ကစီၣ်လၢ Malaysia ထံကီၢ်အတၢ်ကစီၣ်နီၤ တဲဝဲဒၣ်လၢနီၤ တၢ်အိၣ်ဖှိၣ်တဘျီညါအံၤန့ၣ်နီၤ အဝဲသ့ၣ်ကတိၤသကိးတၢ်ဒ်န့ၣ်နီၤ အၢၣ်လီၤတူၢ်လိာ်ဝဲဒၣ်တခါလၢတၢ်ကပတုာ်ဝဲဒၣ် တၢ်မၤအၢမၤနးဝဲဒၣ်နီၤ တၢ်သူဝဲဒၣ်တၢ်စုဆူၣ်ခီၣ်တကးနီၤ တၢ်မၤသံမၤဂီၤဝဲဒၣ် ကီၢ်ပယီၤထံဖိကီၢ်ဖိသ့ၣ်တဖၣ်နီၤ, ဒီး အဝဲန့ၣ် Malaysia အကိတိာ်ခိၣ်ကျၢၢ် Muhyiddin နီၤ အဝဲတဲဝဲဒၣ်မ့ၢ်နီၤ အဝဲတဲဖျါဝဲဒၣ်လၢတၢ်ကစီၣ်ပူၤနီၤ ကွဲးဖျါထီၣ်ဝဲဒၣ်ဒ်အံၤနီၤ, တဲဒၣ်လၢ ကျွန်တော်တို့ အောင်မြင်ခဲ့ပါတယ် နီၤ, ပတဲတၢ်လဲၣ် အကတိၤသကိးတၢ်န့ၣ် ကဲထီၣ်လိၣ်ထီၣ်မ့ၢ်နီၤ, ဒီနေ့အစည်းအဝေးရဲ့ ရလဒ်က ကျွန်တော်တို့ မျှော်လင့်ထားတာထက် ကောင်းခဲ့ပါတယ်, တဲဒၣ်တနံၤညါအံၤ တၢ်အိၣ်ဖှိၣ်အဆၢန့ၣ်မ့ၢ်နီၤ ဂ့ၤဒိၣ်န့ၢ်ဒ်ပညိၣ်ပာ်အသိးမ့ၢ်နီၤ, အဝဲန့ၣ် Malaysia အကိတိာ်ခိၣ်ကျၢၢ်တဲဝဲဒၣ်, ဒီးတၢ်မနုၤသ့ၣ်တဖၣ်မၤအသးလဲၣ်နီၤ Malaysia နီၤ, Malaysia ဒီး Singapore ထံကီၢ်နီၤ သ့ၣ်တဖၣ် ဒီးပာ်ဃုာ်စ့ၢ်ကီးဝဲဒၣ် Indonesia အသမ္မတနီၤ အ president ဒၣ်ဝဲနီၤ, အဝဲသ့ၣ်တဖၣ်န့ၣ် အိၣ်ဖှိၣ်အီၤဒ်န့ၣ်နီၤ ဃ့ထီၣ်ဝဲဒၣ်လၢတၢ်ကပျၢ်လီၤက့ၤဝဲဒၣ် ပှၤလၢတၢ်ဖီၣ်ဃာ်သ့ၣ်တဖၣ်, တၢ်ကပတုာ်ဝဲဒၣ် တၢ်သူဝဲဒၣ်တၢ်စုဆူၣ်ခီၣ်တကးလၢပှၤကမျၢၢ်အဖီခိၣ်နီၤ, ဘျီဒ်န့ၣ်နီၤ အဂၤတမံၤန့ၣ်နီၤ တဲဒၣ်လၢပှၤဘၣ်ထွဲသ့ၣ်တဖၣ်နီၤ သက်ဆိုင်သူ စံးတၢ်န့ၣ် ပှၤဘၣ်ထွဲစံးတၢ်န့ၣ်နီၤ သုးနီၤ သုးအကရၢနီၤ ဒီးအဝဲန့ၣ် ကီၢ်ပယီၤဒၣ်ဝဲပှၤဂဲၤထံရူၢ်ကီၢ်သဲးအကရၢ ဒီးဘၣ်သ့ၣ်ကပာ်ဃုာ်စ့ၢ်ကီးဝဲဒၣ်ကလုာ်ဒူၣ်နီၤ အဝဲန့ၣ် ခိၣ်နၢ်သ့ၣ်တဖၣ်နီၤ အဝဲသ့ၣ်တဖၣ်ကမၤဝဲဒၣ်တၢ်ကတိၤသကိးတၢ်နီၤ တၢ်ထံၣ်လိာ်ကတိၤသကိးတၢ် ဘျီဒ်န့ၣ် လၢတၢ်ထံၣ်လိာ်ကတိၤသကိးတၢ်ဝဲအံၤန့ၣ်နီၤ ကပျဲဝဲဒၣ်နီၤ အာဆီယံကိုယ်စားလှယ်နီၤ အာဆီယံအခၢၣ်စးသ့ၣ်တဖၣ်ဒ်သိးကထီၣ် ဘျီဒ်န့ၣ်နီၤ ဒ်သိး အာဆီယံသ့ၣ်တဖၣ် ကဟ့ၣ်ဝဲဒၣ်တၢ်မၤစၢၤလၢ လူသားချင်းစာနာထောက်ထားမှု မ့ၢ်နီၤ စံးတၢ်န့ၣ် humanitarian assistance နီၤ အဝဲန့ၣ် အာဆီယံ general နီၤ အတွင်းရေးမှူးနီၤ အထွေထွေအတွင်းရေးမှူး ဒီး AHA သ့ၣ်တဖၣ်နီၤ ဒ်သိးကဟံးဝဲဒၣ်မူဒါဘၣ်ဃးဝဲဒၣ်လၢတၢ်မၤစၢၤဝဲဒၣ်လၢ ကီၢ်ပယီၤထံဖိကီၢ်ဖိလၢအဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤနီၤ ဒီးလၢကီၢ်ပယီၤတၢ်ကီတၢ်ခဲဝဲအံၤန့ၣ်နီၤ ASEAN ထံကီၢ်သ့ၣ်တဖၣ်န့ၣ် ဒ်သိးအသုတသုလီၤဖးတဂ့ၤ, ကမၤသကိးဝဲဒၣ်တၢ်တပူၤဃီနီၤ, ကမၤသကိးတၢ်လၢတၢ်သးတဖျၢၣ်ဃီအဂီၢ်န့ၣ်နီၤ, စ့ၣ်ကပူၤအကိတိာ်ခိၣ်ကျၢၢ် လံၡၢလိနီၤ, အဝဲဟ့ၣ်ဂံၢ်ဟ့ၣ်ဘါဝဲဒၣ်, ဒီး မင်းအောင်လှိုင် ဒၣ်ဝဲနီၤ, အဝဲလဲၤထီၣ်စ့ၢ်ကီးဝဲဒၣ်လၢ အဝဲလဲၤထီၣ်စ့ၢ်ကီးဝဲဒၣ်လၢအဝဲန့ၣ် တၢ်အိၣ်ဖှိၣ်တဘျီညါအံၤနီၤ, အဝဲလဲၤထီၣ်ဝဲဒၣ်လၢတၢ်အိၣ်ဖှိၣ်တဘျီညါအံၤ, ဘျီဒ်န့ၣ်နီၤ လၢတၢ်အိၣ်ဖှိၣ်တဘျီညါအံၤန့ၣ်နီၤ, အဝဲသ့ၣ်တဖၣ်န့ၣ်နီၤ, ဒိးန့ၢ်ဘၣ်ဒၣ် တၢ်သးလီၤပလိာ်နီၤ, တၢ်ဆၢတဲာ်လၢအဝဲသ့ၣ်မၤဝဲဒၣ်ယဲၢ်ထံၣ်မ့ၢ်နီၤ, အဝဲန့ၣ် Indonesia president နီၤ, အကီၢ်ခိၣ်လၢအမ့ၢ်ဒၣ် Joko Widodo နီၤ, အဝဲထုးထီၣ်ပာ်ဖျါဝဲဒၣ်နီၤ, ထုးထီၣ်ပာ်ဖျါဝဲဒၣ်, ဒီးဒ်န့ၣ်အသိးနီၤ, အဝဲတဲစ့ၢ်ကီးဝဲဒၣ်နီၤ, အဆိကတၢၢ်န့ၣ်နီၤ, တၢ်လၢအကဲထီၣ်ဝဲဒၣ်လၢကီၢ်ပယီၤဒီးပှၤကီၢ်ပယီၤဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲန့ၣ် ပတူၢ်လိာ်ဝဲဒၣ်အလီၢ်တအိၣ်ဘၣ်နီၤ, စံးတၢ်န့ၣ် တၢ်မၤသံမၤဂီၤ တၢ်စုဆူၣ်ခီၣ်တကးနီၤ, အဝဲန့ၣ် Indonesia အ president အဝဲတဲဒၣ်နီၤ, တၢ်သ့ၣ်တဖၣ်အံၤန့ၣ်နီၤ, ပတူၢ်လိာ်ဝဲဒၣ်တသ့ဘၣ်နီၤ, ပတူၢ်လိာ်တသ့ဘၣ်, ဘျီဒ်န့ၣ်နီၤ, တၢ်ကဘၣ်ပတုာ်ဝဲဒၣ်နီၤ, တၢ်ကဘၣ်ပတုာ်ဝဲဒၣ်တၢ်စုဆူၣ်ခီၣ်တကးနီၤ, ဘျီဒ်န့ၣ် တၢ်မုာ်တၢ်ခုၣ်နီၤ, တၢ်အိၣ်ဂၢၢ်ဆိးကျၢၤ ကဘၣ်ဒုးအိၣ်ထီၣ်က့ၤ, ဘျီဒ်န့ၣ်နီၤ, တၢ်ကဘၣ်ကွၢ်ဝဲဒၣ်လၢ ထံဖိကီၢ်ဖိအတၢ်ဘၣ်ဘျုးအဂီၢ်နီၤ, အဝဲအံၤန့ၣ် မ့ၢ်ဝဲဒၣ် Joko Widodo, Indonesia အ president ဒၣ်ဝဲနီၤ, အဝဲတဲဖျါဝဲဒၣ်လၢတၢ်အိၣ်ဖှိၣ်တဘျီညါအံၤမ့ၢ်နီၤ, ဒီးအဝဲန့ၣ် လၢပှၤလဲၤထီၣ်ဝဲဒၣ်တၢ်အိၣ်ဖှိၣ်တဘျီညါအံၤန့ၣ်နီၤ, ပယီၤအခိၣ်နီၤ, မင်းအောင်လှိုင် လၢအလဲၤထီၣ်ဝဲဒၣ် တၢ်အိၣ်ဖှိၣ်တဘျီညါအံၤန့ၣ်နီၤ, တဲဝဲဒၣ်လၢ Indonesia, Malaysia, Singapore, Brunei နီၤ, Cambodia, Vietnam သ့ၣ်တဖၣ်အထံကီၢ်ခိၣ်နၢ်ဒ်န့ၣ် တၢ်ပာ်ပနီၣ်ဒ်အမ့ၢ်ဒၣ်ထံကီၢ်ခိၣ်နၢ်, ဘၣ်ဆၣ်ဒီးနီၤ, မ့မ့ၢ် မင်းအောင်လှိုင် န့ၣ် တၢ်တပာ်အီၤဒ်ထံကီၢ်ခိၣ်နၢ်ဘၣ်နီၤ, ဒီးအလီၢ်ဆ့ၣ်နီၤဒၣ်ဝဲန့ၣ် တၢ်သုးဝဲဒၣ်လၢ ပတဲတၢ်လဲၣ်လၢအပတီၢ်ဖုၣ်မ့ၢ်နီၤ, တၢ်ပာ်အီၤလၢတၢ်သနၢၣ်လီၤ. ဘၣ်မနုၤအဃိလဲၣ်, တၢ်ပညိၣ်လၢပှၤကိးထံအီၤလၢတၢ်အိၣ်ဖှိၣ်တဘျီညါအံၤန့ၣ် ကဲဝဲဒၣ်လၢတၢ်ကဘှါရှဲတၢ်ဂ့ၤလီၤ. တမ့ၢ်ဝဲဒၣ်လၢပှၤတူၢ်လိာ်အီၤဘၣ်, တမ့ၢ်ဝဲဒၣ်လၢပှၤဆီၣ်ထွဲအီၤဘၣ်နီၤ. အဃိသတးန့ၣ် အဝဲလဲၤထီၣ်ဝဲဒၣ်တၢ်အိၣ်ဖှိၣ်ဒၣ်ကယဲၢ် ပှၤပာ်အီၤဒ်အမ့ၢ်ဝဲဒၣ် ပှၤမၤသံတၢ်တဂၤနီၤ, murderer နီၤ, ပှၤမၤသံတၢ်ဖိတဂၤလီၤနီၤ. အဝဲအပတီၢ်န့ၣ်နီၤ မ့ၢ်ဒၣ်နးလ့လၢကျဲကပၤပတီၢ်လီၤနီၤ. အဝဲန့ၣ် ဒီးအဝဲန့ၣ် လၢတၢ်အိၣ်ဖှိၣ်ပူၤစ့ၢ်ကီးနီၤ, တဲဒၣ်တၢ်အိၣ်ဖှိၣ်တဘျီညါအံၤန့ၣ် တၢ်မၤဝဲဒၣ်လၢ Indonesia ထံကီၢ်လၢ Jakarta န့ၣ် တၢ်ပာ်လီၤဝဲဒၣ် security ဃံဃံလီၤ. ဘၣ်မနုၤအဃိလဲၣ်, ပှၤသ့ၣ်ညါလံနီၤ, ထွံၣ်ပျုၢ်ဝဲအံၤမ့ၢ်ဟးထီၣ်ဝဲဒၣ်လၢ ထံကီၢ်ချၢန့ၣ်နီၤ, ပှၤမိၣ်သးစှီၤသံအီၤဒီဒူၣ်, အဃိသတးန့ၣ် တၢ်ကဘၣ်ပာ်လီၤဝဲဒၣ် security ဃံဃံလၢဒ်သိး တၢ်ပတဲတၢ်လဲၣ် တၢ်မၤပျီၢ်မၤဂီၤသုတကဲထီၣ်ဝဲဒၣ်တဂ့ၤမ့ၢ်နီၤ. ဘၣ်မနုၤအဃိလဲၣ်, မ့ၢ်ကဲထီၣ်ဒ်န့ၣ် ပှၤဂၤကဘၣ်ဒိစ့ၢ်ကီးနီၤ. ဒ်န့ၣ်အဆၢကတီၢ်ဒၣ်လဲာ် ပှၤ Indonesia ထံဖိကီၢ်ဖိသ့ၣ်တဖၣ်န့ၣ် အဝဲသ့ၣ် protest ဝဲဒၣ်နီၤ. Indonesia ထံဖိကီၢ်ဖိသ့ၣ်တဖၣ်န့ၣ် အဝဲသ့ၣ် protest ဝဲဒၣ်, အဝဲသ့ၣ်ထီဒါဝဲဒၣ်နီၤ, လၢ ထီဒါဝဲဒၣ်သုးတဖုအံၤ အတၢ်မၤသံမၤဂီၤ တၢ်မၤပျီၢ်မၤဂီၤ, ဒီးအဝဲသ့ၣ်ဆၢထၢၣ်ဝဲဒၣ်လၢ democracy အဂီၢ်, ဒီးအဝဲသ့ၣ်ဆီၣ်ထွဲဝဲဒၣ်ကီၢ်ပယီၤထံဖိကီၢ်ဖိနီၤ. ဒီးအဝဲသ့ၣ် protest ဝဲဒၣ်တုၤဒၣ်လဲာ်လၢနီၤ Indonesia ပှၤ protest တၢ်တနီၤန့ၣ် လံာ်ဖီအီၤဒ်နီၤ. အဃိသတးန့ၣ် တၢ်ကစီၣ်တဲဒၣ်နီၤ, အဝဲအံၤန့ၣ်မးတမ့ၢ်လၢကီၢ်ပယီၤပူၤဘၣ်, ထံဂုၤကီၢ်ဂၤဖိသ့ၣ်တဖၣ်န့ၣ်နီၤ, အဝဲန့ၣ်ပာ်ဖျါထီၣ်ဝဲဒၣ်လၢအတၢ်တသးလီဝဲဒၣ်နီၤ, အတၢ်သးဘၣ်အၢဝဲဒၣ်နီၤ, ပယီၤသုးဝဲအံၤထဲလဲၣ်န့ၣ်နီၤ, အဝဲန့ၣ်ဖျါထီၣ်ဝဲဒၣ်နီၤ. ဒီးအတဲဝဲဒၣ်မ့ၢ်နီၤ, ပှၤလၢ protest သ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်ဃ့ထီၣ်ဝဲဒၣ်လၢ တၢ်ကဝဲန့ၣ် ပတဲတၢ်လဲၣ်, တၢ်ကဖီၣ်ဝဲဒၣ် မင်းအောင်လှိုင် ဝဲအံၤနီၤ, လၢအတၢ်မၤသံဝဲဒၣ်နီၤ, Rohingya ကလုာ်ဒူၣ်လၢအအိၣ်ဝဲဒၣ်လၢ ရခိုင်ကီၢ်စဲၣ်သ့ၣ်တဖၣ်နီၤ, ဒီးအတၢ်မၤသံမၤဂီၤဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်နီၤ, အဝဲဃ့ထီၣ်ဝဲဒၣ် အပြည်ပြည်ဆိုင်ရာ မှုခင်းရဲတပ်ဖွဲ့ မ့ၢ်နီၤ, International Interpol မ့ၢ်နီၤ. Interpol န့ၣ် အကဲဝဲဒၣ် ပတဲတၢ်လဲၣ် ထံဒိၣ်ကီၢ်လဲၢ်အပလံးတခါမ့ၢ်နီၤ, ပအဲၣ်ဒိးစံးတၢ်န့ၣ် Interpol နီၤ. ဒီး Interpol န့ၣ် ညီနုၢ်န့ၣ် ဒ်သိး ပှၤတဂၤဂၤလၢနီၤ အကဲဝဲဒၣ်အမၤဝဲဒၣ်တၢ်မူတၢ်ရၢ်ဖးဒိၣ်တခါဒီး အဟးဃ့ဝဲဒၣ်လၢထံဂုၤကီၢ်ဂၤဒ်န့ၣ်သ့ၣ်န့ၣ်နီၤ, ထံကီၢ်ဒၣ်ဝဲဃ့ထီၣ်ဝဲဒၣ် Interpol လၢကဖီၣ်န့ၢ်ဝဲဒၣ်ပှၤသ့နီၤ. ဘၣ်မနုၤအဃိလဲၣ် အဒိ အဝဲန့ၣ် ပကတဲဒ်လဲၣ် မင်းအောင်လှိုင် တဝဲန့ၣ်နီၤ မၤသံမၤဝီတၢ်နီၤ မၤသံမၤဝီတၢ်ဒီး လဲၤဃ့ၢ်နုာ်ဝဲဒၣ်လၢတရူးကီၢ်နီၤ တရူးကီၢ်ဒီး အဝဲန့ၣ် ပှၤကီၢ်ပယီၤဖိန့ၣ် လဲၤဖီၣ်အီၤတသ့ဘၣ်မ့ၢ်ဧါနီၤ လဲၤဖီၣ်အီၤတသ့ဘၣ် ခီဖျိလၢတရူးကီၢ်န့ၣ် ကဲဒၣ် sovereignty နီၤ အကဲဝဲဒၣ်အိၣ်ဒီးအကစၢ်တၢ်သိၣ်တၢ်သီ ဒီးပှၤဂၤဟဲနုာ်အသ့ဘၣ် ဘၣ်ဆၣ်ဒီး မ့မ့ၢ်ဒၣ် Interpol န့ၣ် အဝဲသ့ၣ်ကဲဝဲဒၣ်ထံဒိၣ်ကီၢ်လဲၢ်ပလံးမ့ၢ်နီၤ international ပလံးကန့ၣ်ဒီး အဝဲသ့ၣ်ဖီၣ်ဝဲဒၣ်သ့ဒီး ပှၤကဘၣ်ဃ့ၢ်ထီၣ်ဝဲဒၣ် Interpol လၢကဖီၣ်မ့ၢ်နီၤ အဃိသတးန့ၣ် ပှၤ protest သ့ၣ်တဖၣ်န့ၣ် အဝဲသ့ၣ်ဃ့ၢ်ထီၣ်ဝဲဒၣ်လၢ Interpol လၢကဖီၣ်ဝဲဒၣ်နီၤ မင်းအောင်လှိုင် မ့ၢ်နီၤ ဒ်လဲၣ်ဂ့ၤသ့ၣ်နီၤ တဲဒၣ်အလဲၤဝဲဒၣ်တၢ်အိၣ်ဖှိၣ်တဘျီညါအံၤန့ၣ် နေ့ချင်းပြန် မ့ၢ်နီၤ နေ့ချင်းပြန် လဲၤဝဲဒီးဟဲက့ၤကန့ၣ်လီၤမ့ၢ်နီၤ လဲၤဒၣ်လၢကဘီယူၤ လဲၤဟဲက့ၤလီၤနီၤ မ့ၢ်သ့ၣ်ညါလၢကဘီယူၤလဲၤန့ၣ် ပှၤယါလီၤလၢတပျီဝဲထံၣ်နီၤ ဒ်လဲၣ်ဂ့ၤသ့ၣ်နီၤ တုၤလၢခဲအံၤန့ၣ်နီၤ ပယီၤသုးဝဲအံၤမၤသံမၤဝီတၢ်လၢခူပူၤဝ့ၢ်ပူၤန့ၣ်နီၤ လၢအသီ 80 ဘျဲၣ်ဘျဲၣ်အတီၢ်ပူၤန့ၣ် မၤသံမၤဝီတၢ်န့ၣ်နီၤ ထီၣ်ဘးလၢ 745 ဂၤလၢတၢ်ထၢဝဲဒၣ်န့ၣ် ဒီးတၢ်ထၢဝဲဒၣ်တန့ၢ်န့ၣ် ကအိၣ်ဒံး ဒီးအဝဲသ့ၣ်ဒၢဃာ်ဝဲဒၣ်ပှၤန့ၣ် ကအိၣ်ဝဲဒၣ် 3300 ဘျဲၣ်ဃၣ်ဃၣ်မ့ၢ်နီၤ 3300 ဘျဲၣ်ဃၣ်ဃၣ် ဒီးအဝဲန့ၣ် ကတဲစှီၤဖှိၣ်ဝဲဒၣ်လၢတၢ်အိၣ်ဖှိၣ်တဘျီညါအံၤန့ၣ်နီၤ တၢ်လၢအဝဲသ့ၣ် ဆၢတဲာ်ဝဲ agree ဝဲဒၣ်ကမၤဝဲန့ၣ်နီၤ မ့ၢ်ဝဲဒၣ် ယဲၢ်ထံၣ်မ့ၢ်နီၤ တၢ်ယဲၢ်ထံၣ်ဝဲအံၤနီၤ ဒီးတၢ်ယဲၢ်ထံၣ်ဝဲအံၤန့ၣ်နီၤ ယကဒုးသ့ၣ်ညါတုၤတထံၣ်ဘၣ်ထံၣ်မ့ၢ်နီၤ ဒီးတၢတထံၣ်န့ၣ်နီၤ First, there shall be immediate cessation of violence in Myanmar and all parties shall exercise utmost restraint နီၤ တဲဒၣ်လၢနီၤ တၢ်စံးဆၢခီၣ်တကးနီၤ ကဘၣ်ပတုာ်ဝဲဒၣ်လၢ ကီၢ်ပယီၤပူၤတဘျီဃီနီၤ တဘျီဃီ ဒီးအဝဲန့ၣ် ပၣ်တံၣ်လၢအပာ်ဖှိၣ်ဝဲဒၣ် မၤသကိးတၢ်တဖၣ်ခဲလၢာ်ခဲဆ့န့ၣ်နီၤ ကဘၣ်ပာ်ဖျါထီၣ်ဒၣ်လၢပတဲဒၣ်တၢ်ကပတုာ်ဝဲဒၣ်စံးဆၢခီၣ်တကးဝဲအံၤနီၤ ခံထံၣ်တထံၣ်နီၤ second န့ၣ် constructive dialogue among all parties concerned shall commence to seek a peaceful solution in the interest of the people နီၤ တဲဒၣ်ပှၤလၢအဘၣ်ထွဲပၣ်တံၣ်သ့ၣ်တဖၣ်ခဲလၢာ်နီၤ ပယီၤသုးမ့ၢ်ဂ့ၤ ဒီးအဝဲန့ၣ် ထံရူၢ်ကီၢ်သဲးပၣ်တံၣ်သ့ၣ်တဖၣ်မ့ၢ်ဂ့ၤနီၤ ကဘၣ်ကတိၤသကိးတၢ်နီၤ ကဘၣ်အိၣ်ဒီး dialogue ဒီးတၢ်ကတိၤတဘျီညါအံၤန့ၣ်နီၤ တၢ်လၢအရ့ဒိၣ်ကတၢၢ်န့ၣ် ကဘၣ်ပာ်ဝဲဒၣ်လၢနီၤ ပှၤထံဖိကီၢ်ဖိအတၢ်မုာ်တၢ်ခုၣ်အဂီၢ်နီၤ ဒီးသၢထံၣ်တထံၣ်န့ၣ်နီၤ special envoy နီၤ of the ASEAN chair shall facilitate mediation of the dialogue process with the assistance of the Secretary General of ASEAN နီၤ ခီစးလၢ ASEAN ဒၣ်ဝဲ ကမ့ၢ်ဒၣ်ပှၤလၢပတဲတၢ်လၢ facilitate န့ၣ်နီၤ ပလီၢ်ဆ့ၣ်နီၤဝဲဒၣ်လၢတၢ်ကတိၤသကိးဝဲဒၣ်တဘျီညါအံၤနီၤ ဘျီဒ်န့ၣ်နီၤ ASEAN အတွင်းရေးမှူးမ့ၢ်နီၤ Secretary of General ဒ်န့ၣ်နီၤ ကဘၣ်အဝဲန့ၣ် ပတဲတၢ်လၢဆီၣ်ထွဲဝဲဒၣ်တၢ်ဝဲအံၤနီၤ တၢ်ကတိၤသကိးဝဲကကဲထီၣ် ဒီးလွံၢ်ထံၣ်တထံၣ်န့ၣ်နီၤ ASEAN shall provide humanitarian assistance through the AHA Center နီၤ ASEAN ဒၣ်ဝဲကဘၣ်ဟ့ၣ်ဝဲဒၣ်တၢ်မၤစၢၤနီၤ လၢထံဖိကီၢ်ဖိမ့ၢ်နီၤ လူသားချင်းစာနာရေးနီၤ assistance နီၤ ဟဲခီဖျိဝဲဒၣ်လၢ AHA မ့ၢ်နီၤ ဒီးယဲၢ်ထံၣ်တထံၣ်န့ၣ်နီၤ the special envoy and delegation shall visit Myanmar to meet with all parties concerned နီၤ အဝဲန့ၣ် ခၢၣ်စးသ့ၣ်တဖၣ်နီၤ ပတဲတၢ်လၢ ထံဒိၣ်ကီၢ်လဲၢ်ခၢၣ်စးမ့ၢ်ဂ့ၤ ASEAN ခၢၣ်စးမ့ၢ်ဂ့ၤနီၤ အဝဲသ့ၣ်ကဘၣ်လဲၤအိၣ်သကိးဝဲဒၣ်လၢကီၢ်ပယီၤလၢကထံၣ်လိာ်ဝဲဒၣ်သးလၢနီၤ ပၣ်တံၣ်နီၤ ခိၣ်နၢ်လၢအပာ်ဃုာ်ဒၣ်ခဲလၢာ်ဒီး အဝဲန့ၣ် ကပာ်ဃုာ်စ့ၢ်ကီးဝဲဒၣ်နီၤ ပတဲတၢ်လၢ ပယီၤသုးနီၤ ဒီးအဝဲအံၤန့ၣ်မ့ၢ်တၢ်ဂ့ၤနီၤ မ့ၢ်တၢ်ဂ့ၤတၢတမံၤန့ၣ် အဝဲသ့ၣ်ထံၣ်လိာ်ကတိၤသကိးဘၣ်တၢ် ဒီးအဝဲန့ၣ် မင်းအောင်လှိုင် ဒၣ်ဝဲန့ၣ် အဝဲအၢၣ်လီၤဝဲဒၣ်လၢကပတုာ်ဝဲဒၣ်နီၤ ကပတုာ်ဝဲဒၣ်တၢ်စုဆူၣ်ခီၣ်တကးလၢအမၤလၢပှၤထံဖိကီၢ်ဖိအဖီခိၣ်နီၤ အဃိသတးန့ၣ် ကလဲၤသးဒ်လဲၣ် အဝဲသ့ၣ်ပာ်လီၤဝဲဒၣ်ကျဲမုၢ်ကယဲၢ်ထံၣ်လၢတၢ်လၢကစဲးမၤဝဲဒၣ်သ့ၣ်တဖၣ် ဒီးပဆၢမုၢ်လၢ်ဝဲဒၣ်လၢတၢ်သ့ၣ်တဖၣ်န့ၣ်ကဲထီၣ်နီၤ ပထံၣ်ဝဲဒၣ်တၢ်သွံၣ်ယွၤလီၤ ဒီးသူၣ်ဘီၣ်သးစၢ်သံ ဒီးထံဖိကီၢ်ဖိကလုာ်ဒူၣ်ဃ့ၢ်မှံဟးဖျိးနီၤ တၢ်သ့ၣ်တဖၣ်န့ၣ် ပထံၣ်အီၤဘျဲလံနီၤ အဃိသတးန့ၣ် ပဆၢမုၢ်လၢ်လၢတၢ်သ့ၣ်တဖၣ်န့ၣ် ကကဲထီၣ်ဝဲဒၣ် ဒ်သိးကီၢ်ပယီၤနီၤ တၢ်မုာ်တၢ်ခုၣ်နီၤ ကက့ၤအိၣ်ထီၣ်က့ၤဝဲဒၣ်အဂီၢ်နီၤ အဃိသတးန့ၣ် အဝဲသ့ၣ်ကစဲးလဲၤဝဲဒၣ်ကအိၣ်ဖှိၣ်ဝဲဒၣ်နီၤ ဒီး တမံၤန့ၣ်လီၤသးဘၣ်အၢနီၤ နမ့ၢ်ကဲဝဲဒၣ် ထံဒိၣ်ကီၢ်လဲၢ်ခိၣ်နၢ်နီၤ မ့ၢ်ဂ့ၤ ဒီးနမ့ၢ်ကဲဒၣ်ကီၢ်ပယီၤပှၤဂဲၤထံရူၢ်ကီၢ်သဲးခိၣ်နၢ်နီၤ လၢနကဲ KNU ခိၣ်နၢ်မ့ၢ်ဂ့ၤ KIA ခိၣ်နၢ်မ့ၢ်ဂ့ၤ AA မ့ၢ်ဂ့ၤ လၢနကဆ့ၣ်နီၤတဲသကိးတၢ်ဒီး နကဘၣ်ကွၢ်ဝဲဒၣ်နီၤ နကဘၣ်ကွၢ်ဝဲဒၣ်ပှၤတဂၤအံၤအမဲာ်န့ၣ်နီၤ ဖးနးညါမ့ၢ်နီၤ, ဖးနးညါနီၤ. ဘၣ်မနုၤဃိလဲၣ်နီၤ, မၤသံမၤဂီၤတၢ်နီၤ, မၤညါတၢ်အၢတၢ်သီနီၤ. ယဆိကမိၣ်နီၤ, ယဆ့ၣ်နီၤန့ၣ် ကွၢ်မဲာ်တသ့ဘၣ်, ဘၣ်သ့ၣ်သ့ၣ် ယဘၣ်သးလဲၤဃီၤဒဲမဲာ်သး. အဃိသတးန့ၣ် အဝဲသ့ၣ်မၢဝဲဒၣ် ASEAN နီၤ, အဝဲသ့ၣ်မၢဝဲဒၣ် ASEAN အဝဲန့ၣ် ခၢၣ်စးလၢ ကကဲန့ၢ်ပှၤပၢလီၤဆ့ၣ်နီၤမ့ၢ်နီၤ. ဘၣ်မနုၤဃိလဲၣ်, မ့ၢ်ကဲသရၣ်မုၣ်မုၣ်အံၤ မ့ၢ်ကဲပှၤပၢလီၤဆ့ၣ်နီၤဒီး ယကနၣ်ဒီး နဒၣ်လဲာ် မဲာ်သးတဘ့ၣ်ဒ်ဆံၣ်ဘီလၢာ်လီၤနီၤ. ယကတဲဒၣ် ခဲအံၤန့ၣ် ပကအိးထီၣ်ဝဲဒၣ်တၢ်အိၣ်ဖှိၣ်လၢနီၤ, မ်ပှၤဟဲထီၣ်တၢ်အိၣ်ဖှိၣ်ကိးဂၤဒဲး ကလဲၤဒဲဝဲဒၣ်မဲာ်သးတဂၤတထံၣ်န့ၣ်တက့ၢ်နီၤ. ဒီးကဒဲလၢစုတမ့ၢ်ဘၣ်နီၤ, ဘ့ၣ်လီၤသုခီၣ်ဖံးဒီးလဲၤဒဲတဂၤတထံၣ်နီၤ, ကမ့ၢ်ကလဲၤသးကန့ၣ်မ့ၢ်နီၤ, ယၤယမ့ၢ်ကဲဘၣ်ဖုပၢလီၤဆ့ၣ်နီၤ, အဃိသတးန့ၣ် တကဲထီၣ်ဘၣ်. ဘၣ်မနုၤဃိလဲၣ် emotion မ့ၢ်နီၤ, ပသးတၢ်တူၢ်ဘၣ်ဒီးဝဲန့ၣ် အဝဲန့ၣ် လဲၤလၢပမဲာ်ညါအါတလၢမ့ၢ်နီၤ, လၢတၢ်နံၤဃိန့ၣ် ပှၤဃုထၢဒၣ်ထံဒိၣ်ကီၢ်လဲၢ်ခိၣ်နၢ်လၢအဝဲန့ၣ် ကကဲပၢလီၤဆ့ၣ်နီၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်နီၤ, အဝဲန့ၣ် ပတဲတၢ်လဲၣ် မ့ၢ်အီၤလဲၣ်နီၤ, လဲၤထီၣ်ဝဲဒၣ် ASEAN တၢ်အိၣ်ဖှိၣ်တဘျီညါအံၤဒီး ASEAN တၢ်အိၣ်ဖှိၣ်လၢအကဲထီၣ်ဝဲဒၣ်သးလၢ လါအ့ဖြ့ၣ် 24 သီအပူၤ တၢ်ဆၢတဲာ်လၢအဝဲသ့ၣ်မၤဒီးတၢ်လၢအကတိၤသကိးဝဲဒၣ်သ့ၣ်တဖၣ်အဂ့ၢ်အကျိၤန့ၣ်လီၤနီၤ. ဒီးတၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်ဝဲအံၤ, ပကလဲၤဝဲဒၣ်တၢ်ကစီၣ်ဆူညါတတီၤလၢတၢ်ကဲထီၣ်သးလၢကီၢ်ပယီၤပူၤအိၣ်ဒံးလီၤနီၤ. မဟါကတနံၤန့ၣ် အဝဲန့ၣ်ထွံၣ်ပျုၢ်လဲၤအိၣ်ဖှိၣ်ဝဲဝံၤလံ, ဘၣ်ဆၣ်ဒီးထွံၣ်ပျုၢ်တၢ်မၤလၢကီၢ်ပယီၤပူၤအီၤဒ်န့ၣ်နီၤ တပတုာ်ဒံးဘၣ်နီၤ, တၢ်မၤသံမၤဂီၤသ့ၣ်အိၣ်ဒံးလီၤအဃိသတးန့ၣ် ပကအိၣ်ခိးဒိကနၣ်ဝဲဒၣ်နီၤ တၢ်ကစီၣ်လၢကီၢ်ပယီၤ တၢ်ကဲထီၣ်သးအပူၤသ့ၣ်တဖၣ်နီၤ. တၢ်ဘျုးကိးဂၤဒဲးနီၤ, တဘၣ်သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ thumbs up တဂ့ၤနီၤ, ကွဲးလီၤဒၣ်သု comment ဒီး subscribe ဝဲဒၣ်လၢ channel အဖီလာ် ဒ်သိးသုကနၢ်ဟူဘၣ်အါထီၣ်ဝဲဒၣ် တၢ်ကစီၣ်လၢအရ့ဒိၣ်လၢတနံၤဘၣ်တနံၤတဖၣ်အဂီၢ်န့ၣ်တက့ၢ်နီၤ. အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါနီၤ.